ကဲ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါယအိၣ်ဒီးတၢ်ကစီၣ်ပိာ်ထွဲတခါ, တၢ်ကစီၣ်တခါအံၤန့ၣ် ယတဲဂုာ်မီၤတံၤဖိသကိးဖိသ့ၣ်တဖၣ်လံ လၢသုးဖိလၢအဝဲအနီၢ်ဖှီၣ်နီၢ်နးတဂၤ ဘၣ်သံဝဲဒၣ်လၢတၢ်ဒုးပူၤ, တၢ်ကစီၣ်တခါန့ၣ်ဒီး ယတဲဂုာ်တံၤသကိးဖဲမီၤလံ. ဘၣ်ဆၣ်နာ်က့ တနံၤညါအံၤလၢ မၤတံၤဆိ online အဝဲကွဲးလီၤကဒီးဝဲဒၣ်တၢ်ကစီၣ်လၢဒူၣ်ဖိထၢဖိတဒူၣ်အံၤ တၢ်ကစီၣ် update ထီၣ်ဘၣ်ဃးဒီးတၢ်ဖံးစၢၤမၤစၢၤသ့ၣ်တဖၣ်အကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး မၤတံၤဆိ online ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ครอบครัวพลทหารธีรยุทธ กระจ่างทอง ผู้สละชีพเหตุปะทะชายแดน ซาบซึ้งได้บ้านพระราชทาน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢသုးဖိ ထံရยุทธ กระจ่างทอง လၢအဝဲဟ့ၣ်လီၤကွံာ်ဝဲဒၣ်အသးသမူ လၢကီၢ်ဆၢအတၢ်ဒုးတဂၤအံၤန့ၣ် ဒူၣ်ဖိထၢဖိပှဲၤမးဒီးတၢ်သူၣ်ခုသးခု တဲဝဲဒၣ် အဝဲဒိးန့ၢ်ဘၣ်ဝဲဒၣ် ဟံၣ်တဖျၢၣ်လၢစီၤပၤအတၢ်ဟ့ၣ်မၤစၢၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 8 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 43 ပနံးန့ၣ်လီၤ. လၢစီၤလိၣ်စီၤပၤသနာ်က့ထံၣ်ဝဲဒၣ် ဒူၣ်ဖိထၢဖိတဒူၣ်အံၤ အတၢ်လိၣ်တၢ်ဆှါ အဃိသတးဒီးန့ၣ်ဒီး ဆှၢဃီၤန့ၢ်ဝဲဒၣ်ဒၢးတဖျၢၣ် ပကိးလၢ ယိၤသူတၢ်ကတိၤတဲဝဲဒၣ်ဘၣ် knock down ဒၢးလၢ အဝဲဘၣ်တၢ်ဃဲၣ်လီၤဒီးထီထီၣ်ဝဲဒၣ်သ့သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် လဲၤကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ သုးဖိ ထံရยุทธ กระจ่างทอง အသးအိၣ် 22 နံၣ်ဒံးလီၤ ပှၤတဂၤအံၤ, အထံၣ်အခံန့ၣ်ဒီး အိၣ်ဝဲဒၣ်ကရူၢ်န့ၣ် အမံၤလၢတၢ်ကၠိ ကီၢ်ဆၣ်န့ၣ် ကိးဝဲဒၣ်လၢဟၣ်စဲး, ကီၢ်ရ့ၣ်န့ၣ် ဘူရံရၣ်, အဝဲသံဝဲဒၣ်လၢ တၢ်ဒုးဖဲယိၤဒီး Cambodia အဘၢၣ်စၢၤ လၢတၢ်လီၢ်န့ၣ်လၢ စံးစက့း တဲဝဲဒၣ်ကကန့ၣ် ဒီးဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် တဲဝဲဒၣ်ဒူၣ်ဖိထၢဖိတဒူၣ်အံၤန့ၣ်ဒီး မ့ၢ်ဝဲဒၣ် ပှၤနီၢ်ဖှီၣ်နီၢ်နးအဒူၣ်ဖိထၢဖိလီၤ. အိၣ်ဝဲဒၣ် လၢဒဲဖိကၠီၣ်ပူၤ ဝံၤဘျီန့ၣ်ဒီး ဟီၣ်ခိၣ်န့ၣ် လၢပဒိၣ်အဟီၣ်ခိၣ်ပူၤနီၢ်ဆိ တမ့ၢ်အကစၢ်ဟီၣ်ခိၣ်ဘၣ်, ဒၢးန့ၣ်ဒီးမ့ၣ်အူတအိၣ်ဘၣ် ထံတအိၣ်ဘၣ်တဲဝဲ. အဃိန့ၣ်ဒီး တုၤမ့ၢ်လၢအဝဲအဂ့ၢ်အကျိၤ ယိၤ ပှၤဒီထံဒီကီၢ်လၢအဝဲဒၣ်ကွၢ်တၢ်ကစီၣ်သ့ၣ်တဖၣ်န့ၣ်ဒီး ထံၣ်ဒီးသ့ၣ်ညါဘၣ်ဝဲဒၣ် သုးဖိတဂၤအံၤအတၢ်အိၣ်သးန့ၣ် တဲဝဲဒၣ်ပှၤအါဒံအါဂၤပာ်ဖျါထီၣ်တၢ်သူၣ်ဆူၣ်သးဆူၣ် လၢကမၤစၢၤဝဲဒၣ်ဒူၣ်ဖိထၢဖိတဒူၣ်အံၤ လၢကတ့ထီၣ်န့ၢ်ဝဲဒၣ်အဒၢးအလီၢ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တချုးလၢပှၤသ့ၣ်တဖၣ်န့ၣ် ကဟ့ၣ်တၢ်မၤစၢၤဒံးဘၣ်န့ၣ် တနံၤညါအံၤခီန့ၣ်ဒီး ဖဲလါထီၣ် 4 သီ 8 2025 အံၤန့ၣ် စီၤပၤ ဟ့ၣ်လီၤဝဲဒၣ်တၢ်ကလုၢ်လၢပှၤလၢအဆၢလၤသ့ၣ်တဖၣ်န့ၣ် တဲဝဲဒၣ် လဲၤကၠီးန့ၢ်ဆိ ဒူၣ်ဖိထၢဖိတဒူၣ်အံၤလၢဟံၣ် knock down တဖျၢၣ်တဲဝဲဒၣ်, တဲဝဲဒၣ် ယိၤကွဲးဝဲဒၣ်ကကါအံၤ တဲဝဲ พระบาทสมเด็จพระเจ้าอยู่หัวพระราชทานบ้านน็อกดาวน์ให้แก่ครอบครัวพลทหารธีรยุทธเป็นการเร่งด่วน ဟ့ၣ်လီၤဝဲဒၣ်လၢ ဂ့ၢ်ဂီၢ်အူအတၢ်မၤစၢၤ ขณะนี้เจ้าหน้าที่ดำเนินการติดตั้งเสร็จเรียบร้อยแล้ว ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး လဲၤထီထီၣ်န့ၢ်ဝဲဒၣ်အဒၢးတဖျၢၣ်အံၤဝံၤလံ တဲဝဲဒၣ်. အဝဲန့ၣ်ဒုးမ့ၢ်ဝဲဒၣ်ဟံၣ် ပကတဲကလဲၣ်ခီလဲၣ် လီၤလီၤဆဲးအဟံၣ်လီၤနီၤ, တမ့ၢ်လၢမ့ၢ်ဟံၣ်လၢ အအိၣ်ဂၢၢ်ဆိးကျၢၤဘၣ်. တၢ် knock down န့ၣ် တၢ်အခီပညီပှၤ မ့ၢ်ဟံၣ်လၢပှၤဃဲၣ်လီၤ ပှၤထီထီၣ်ဒီးပှၤအိၣ်ဝဲဒၣ်အနံၣ်တအါလါတအါဘၣ်လီၤ. မ့မ့ၢ်လၢပှၤတဘၣ်ဂီၢ်ဘၣ်ဒုး ဆူၣ်နၤအိၣ်ဝဲဒၣ်န့ၢ်လါနံၣ်လါဆံဘၣ်. အဃိသတးဒီးန့ၣ်ဒီး လၢတၢ်ချုးခံနီၢ်သးအဆၢကတီၢ်ခါအံၤန့ၣ် စီၤပၤမၢပှၤဒုးအိၣ်ဆိ လဲၤဟ့ၣ်လီၤဆိဟံၣ်တဖျၢၣ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် ကရူၢ်လၢအအိၣ်ဝဲဒၣ်လၢပှၤလၢအကဲဘျီၣ်ကရူၢ်မ့ၢ်နီၤ အမံၤလၢ ชัยชนก ชิดชอบ အဝဲမ့ၢ်ဝဲဒၣ် ภูมิใจไทย အဘျီၣ်ကရူၢ် လၢအအိၣ်ဝဲဒၣ်လၢ ဘူရံရၣ် န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်သးဝဲသးနီၢ်ကစၢ်န့ၣ်ဒုးသး အဲၣ်ဒိးစံးလၢသုးဖိထံရယူတဂၤအံၤ အဝဲမ့ၢ်ဝဲဒၣ် မၤထူရၤ လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤဝဲအံၤ အဝဲမ့ၢ်စ့ၢ်ကီးဝဲဒၣ် ပကတဲကလဲၣ်ခီလဲၣ် မ့ၢ်ဝဲဒၣ် ပှၤလၢဘၣ်အံးထွဲကွၢ်ထွဲသးသမူကိးဖျၢၣ်ဒဲး လၢဒၢးအပူၤလီၤ. အခီပညီန့ၣ် အဝဲမ့ၢ်ပှၤတီခိၣ်ရိၣ်မဲလီၤ ပှၤတဂၤအံၤန့ၣ် ခီဖျိလၢအဝဲအတၢ်သံတၢ်လီၤမၢ်ဒံးအဃိန့ၣ်ဒီး ဒူၣ်ဖိထၢဖိလိာ်တဲာ်က့ၤသ့ၣ်တဖၣ်န့ၣ် နးတချုးလီၤ. အဃိသတးဒီးန့ၣ် ชัยชนก ชิดชอบ တဲဝဲဒၣ်လၢသးပာ်ကဖၢလၢသးသး လၢသုးဖိတဂၤအံၤ အဖီခိၣ် ဒီးတၢ်ဖံးစၢၤမၤစၢၤမ့ၢ်လိၣ်ထီၣ်န့ၣ်ဒီး သးကမၤစၢၤအီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဝဲတဲဝဲဒၣ်ကကန့ၣ် ဝံၤဘျီန့ၣ်ဒီး လဲၤကဒါက့ၤလၢ ဘူရံရၣ် ကီၢ်ရ့ၣ်ခိၣ် အမံၤလၢ စံးထၣ်ရၣ်စကဲၣ် ကဲဝဲဒၣ်ဘူရံရၣ်ကီၢ်ရ့ၣ်ခိၣ် ကဲဝဲ ကီၢ်ရ့ၣ်တဘ့ၣ်ဃီလၢ သုးဖိလၢဟ့ၣ်လီၤအသးသမူတဂၤအံၤန့ၣ် အဝဲအအိၣ်န့ၣ်လီၤ. အဝဲစံးဝဲဒၣ်ကကအံၤ တဲဝဲဒၣ်လၢဟဲသးခီဖျိလၢကၠီၤလိၣ်ကၠီၤပၤ ယိၤအကၠီၤပၤနီၣ်ဂံၢ် 10 န့ၣ်ဒီး နၢ်ဟူဘၣ်ဝဲဒၣ်တၢ်ကစီၣ်လၢသုးဖိတဂၤအံၤ မ့ၢ်ပှၤလၢအနီၢ်ဖှီၣ်နီၢ်နးအဃိန့ၣ်ဒီး အဝဲဒၣ်မ့ၢ်ပှၤလၢအဲၣ်ဘၣ်ထံဖိကီၢ်ဖိအဃိန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်, ဟ့ၣ်လီၤဝဲဒၣ်တၢ်ကလုၢ်လၢ မၢလဲၤဟ့ၣ်လီၤဝဲဒၣ်ဟံၣ်တဖျၢၣ်အံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ခီဖျိလၢတၢ်ကလုၢ်လီၤဒ်အံၤတပျၢ်ဃီန့ၣ်ဒီး ပှၤလၢဘၣ်မူဘၣ်ဒါသ့ၣ်တဖၣ်အိၣ်လၢတၢ်ဖီလာ်န့ၣ် သုးကျဲၤဒီးမၤပိာ်ထွဲဝဲဒၣ်ဒ်သိးဒီးကၠီၤပၤအတၢ်နဲၣ်လီၤတပျၢ်ဃီန့ၣ်လီၤ. ဝံၤဘျီန့ၣ်ဒီး လဲၤထီထီၣ်န့ၢ်ဝဲဒၣ်ဒီးထံဒီးမ့ၣ်အူတပျၢ်ဃီ ပြးကလး ဒ်သိးဒီးဒူၣ်ဖိထၢဖိတဒူၣ်အံၤန့ၣ် ကအိၣ်ဘၣ်ဝဲဒၣ် အေးအေးဆေးဆေး အဂီၢ်န့ၣ်လီၤ. မ့မ့ၢ်လၢအပူၤကွံာ်န့ၣ် ဒ်သိးထံတအိၣ်ဘၣ် မ့ၣ်အူတအိၣ်ဘၣ် ယကနၣ်ဃီ မ့ၣ်အူတအိၣ်ဘၣ်ဒုး ဖီအီၣ်မ့ၤဒုးကဘၣ်ဖီလၢသ့ၣ်မုာ်လီၤ. မ့တမ့ၢ်ဘၣ်ဖီလၢသွၣ်လီၤ ယဆိကမိၣ်ကန့ၣ်မး. အဃိသတးဒီးန့ၣ်ဒီး တုၤမ့ၢ်လၢ တၢ်ဂ့ၢ်တၢ်ကျိၤတခါအံၤဖျါထီၣ်ဘျီန့ၣ်ဒီး ကၠီၤပၤကွၢ်ဝဲဒၣ်ဒုးတၢ်တမ့ၢ်တၢ်လၢၤဘၣ်တၢ်အံၤ ပှၤမၤထူရၤဒီတဂၤညါ ဟ့ၣ်လီၤသးလၢထံကီၢ်အဂီၢ်န့ၣ်ဒုး အဃိသတးဒီး ပဒုးအိၣ်အီၤကဲကဲတသ့ဘၣ်. အဃိန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်လၢပှၤလဲၤကၠီၤထီၣ်န့ၢ်အီၤဒၢး ဝံၤဘျီန့ၣ်ဒီး ဒၢးနီၣ်ကတၢၢ်ဒုးတၢ်နထီထီၣ်တတးဖိဝံၤလီၤမး. လဲၤထီထီၣ်ဒၢးဝံၤလံ ဝံၤဘျီန့ၣ်ဒီး ပှၤကဝံနီၤဒီးမ့ၣ်အူဒီးဖးဆါဒီးထံတပျၢ်ဃီ စိပြးကလးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် ကွဲးကဒီးဝဲတဲဝဲဒၣ်လၢဒၢးတဖျၢၣ်ဃီလၢ သုးဖိထံရူၢ်ကီၢ်ကးလၢကတ့န့ၢ်အမိၢ်အပၢ် ဖဲမုၢ်ဂီၤန့ၣ်ဒ်ယတဲဂုာ်တံၤသကိးလံ နီၤလၢဒၢးတဖျၢၣ်န့ၣ်ဒီး မၤထီၣ်ဝဲဒၣ်အထူၣ်ဒီးအခိၣ်ဒုးတၢ်လီၤ. တၢ်သုးဖိအစ့လါဒုးတမံၤကအါဘၣ်. ယဆိကမိၣ်တၢ်ဖဲအမၢလီၤကး မ့ၢ်ဖဲကလးဒီးကအိၣ်တကလး ကပိာ်ကပၤတစဲးဖိလီၤ. ဟံၣ်အဝဲအဝံသးစူၤ အဝဲတၢ်လၢပှၤသုးဖိအစ့လါန့ၣ်ဒုးတအါဘၣ်. အဃိန့ၣ်ဒီး ယဆိကမိၣ်တၢ် မ့မ့ၢ်လၢနီၢ်ကစၢ်ဒၣ်ဝဲတဂၤန့ၣ်ဒုး အလိၣ်လိၣ်တ့ဒၢးတဖျၢၣ်ကန့ၢ် လၢဒ်သိးဒ်ယတၢ်နၢ်ပၢၢ်န့ၣ်မး. အဃိသတးဒီးန့ၣ် ပှၤဘၣ်မူဘၣ်ဒါတဲဝဲဒၣ်လၢဒၢးလၢအဝဲကီၢ်ကးလၢကတ့န့ၢ်အမိၢ်အပၢ်တဖျၢၣ်အံၤန့ၣ် တဲဝဲဒၣ်လၢပှၤဒိၣ်ကဒိၣ်ဒိၣ်က့သ့ၣ်တဖၣ် ကပာ်ဖှိၣ်ထီၣ်သးဝံၤလီၤန့ၣ်ဒီး ကတ့ဝံၤန့ၢ်က့ၤအမိၢ်အပၢ်ဒၢးတဖျၢၣ်အံၤန့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်ဝံၤဘျီန့ၣ်ဒီး လဲၤကဒီးလၢဟီၣ်ခိၣ်ဟီၣ်ဒံး လၢသုးဖိတဂၤအိၣ်ဝဲဒၣ်လၢအပူၤ တဲဝဲဒၣ်တၢ်လီၢ်ဝဲန့ၣ်ဒီး ဒ်သိးဒီးပသ့ၣ်ညါအသိးန့ၣ် အဝဲမ့ၢ်ဝဲဒၣ် ပဒိၣ်အဟီၣ်ခိၣ်လီၢ် အဃိသတးဒီးန့ၣ် တဲဝဲဒၣ်လၢ အဝံသးစူၤတၢ်လီၢ်ဝဲန့ၣ် တဲဝဲ เป็นที่ดินพระราชทาน မ့ၢ်ဝဲဒၣ် ဟီၣ်ခိၣ်လၢစီၤပၤ မၢ ပှၤသဝီဖိသ့ၣ်တဖၣ်မၤအီၣ်တၢ်လၢအပူၤ တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ် အနီၢ်ကီၢ်န့ၣ်ဒုးကဲဝဲဒၣ်စီၤပၤ အတၢ်လီၢ်တၢ်ကျဲ မ့ၢ်ဝဲဒၣ်ပဒိၣ်အတၢ်အဃိန့ၣ်ဒုး ပကဟ့ၣ်လီၤပှၤတဂၤဂၤန့ၣ် အနီၢ်ကီၢ်န့ၣ်ဒုး ဟ့ၣ်လီၤတသ့ဘၣ်. ဘၣ်ဆၣ်နာ်က့ဒီး တဲဝဲဒၣ်လၢ မ့မ့ၢ်လၢ စီၤပၤအတၢ်ကလုၢ်မ့ၢ်လီၤန့ၣ်ဒုးဒီး ပှၤကသုးကျဲၤန့ၢ်ဝဲဒၣ်မး. အဃိသတးဒီးန့ၣ်ဒီး ဖျါလၢတဲဝဲဒၣ် ဘၣ်ဒီး ခီဖျိလၢသုးဖိတဂၤအံၤ အတၢ်သံတဘျီညါအံၤအဃိန့ၣ် အဝဲဒၣ်တၢ်လီၢ်တက့ၢ်န့ၣ်ဒုး ပှၤကဒုးကဲထီၣ်ကဒါက့ၤ လၢဒူၣ်ဖိထၢဖိလၢအအိၣ်လီၤတဲာ်က့ၤသ့ၣ်တဖၣ်န့ၣ် အတၢ်လီၢ် ဟဲသးခီဖျိလၢသုးဖိလၢဟ့ၣ်လီၤသးသမူတဂၤအံၤန့ၣ်ဒီး မ့ၢ်ပှၤလၢအမၤဘျုးမၤဖှိၣ်ဘၣ်ထံကီၢ် မ့ၢ်ပှၤလၢဒီသဒၢထံကီၢ် လီၤလီၤဆီဆီ တုၤလၢအဝဲသံတစုအဃိသတးဒီးန့ၣ် ပှၤခိၣ်ပှၤနၢ်လၢအိၣ်လၢလီၢ်ကဝီၤဖဲန့ၣ်န့ၣ် အဝဲကလဲၤဆဲးကျိးဝဲဒၣ်ဒီး ပဒိၣ်အဟီၣ်ခိၣ်ဟီၣ်ဒံးကစၢ်သ့ၣ်တဖၣ်န့ၣ်ဒီး ကဟဲထိၣ်လီၤကဟဲနီၤလီၤန့ၢ်ဝဲဒၣ် ဟီၣ်ခိၣ်တက့ၢ်လၢဒူၣ်ဖိထၢဖိတဒူၣ်န့ၣ်အဂီၢ်န့ၣ်လီၤ. အခီပညီလၢအိၣ်ပာ်စၢၤဖဲန့ၣ်န့ၣ်လီၤ. ပှၤကကွံလီၤန့ၢ်အီၤတကွံန့ၣ်ဒီး အခီပညီ ကအိၣ်ဘၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးမ့ၢ်တၢ်သးခုလီၤ, မ့ၢ်တၢ်သးခုလီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် update တခါ လၢပ ဒုးသ့ၣ်ညါကဒါက့ၤပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢ တုၤမ့ၢ်လၢတၢ်ကလုၢ်လီၤကၢ်အံၤဘျီ ကၠီၤလိၣ်ကၠီၤပၤ ထံၣ်ထီၣ်တၢ်ကီတၢ်ခဲဒံးဘျီန့ၣ်ဒုး အဝဲ ကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤဆိၣ်ဝါလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. Okay ယၤဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်လၢအပိာ်ထွဲထီၣ်ခံဘျီဘျီန့ၣ်ဒီး ဒုးသ့ၣ်ညါကဒါက့ၤ တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢ သိၣ်ဒူလၢအဟ့ၣ်လီၤအသးတဂၤအံၤတ့ၢ်, ခဲခါအံၤခီန့ၣ်ဒီး အဒူၣ်ဖိထၢဖိသ့ၣ်တဖၣ် ဒိးန့ၢ်ဘၣ်တၢ်မၤစၢၤ, ပမ့ၢ်တဲလၢ အေးအေးဆေးဆေး လၢဒုး ပတဲသ့လီၤ ယဆိကမိၣ်ကကန့ၣ်မ့ၢ်နီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.